တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်သးခုဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ဒီးတကးဒံးဘၣ် ဒိၣ်ကတၢၢ်အံၤနီၢ်ကစၢ်ဒၣ်ဝဲ ဆၢထၢၣ်ဘၣ်ဒံးလၢယွၤအပှၤဂီၢ်မုၢ်သ့ၣ်တဖၣ်မဲာ်ညါ လၢပကဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီ အဃိသတးဒီးသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. တချုးလၢပလဲၤဒံးဆူတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ်ဘၣ်န့ၣ် အဆိသးအိၣ်ဆၢဆှၢဘၣ်ပှၤယွၤပှၤမုၣ်ကိးဒံနီၢ်ဂၤဒဲး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပဝဲမိၢ်ပၢ်ဒီပုၢ်ဒီဝဲၢ်တနီၤအဂီၢ်ဒုး ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. ဂီၤဒီးကတီၢ်နၣ်ရံၣ်အံၤ လၢပကဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါအဂီၢ်န့ၣ် လံာ်စီဆှံဖိထဲတဒ့ဒံးမုၢ်က ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ် ဖျါဖဲလံာ်မးသဲအဆၢဒိၣ် 7 အဆၢဖိ 23, တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. ကစၢ်ယွၤအကလုၢ်ကထါလၢပကဟံးန့ၢ်သကိး, ဒီးပကမၤလိသကိး, ပကဒုးသ့ၣ်နီၣ်ထီၣ်လိာ်သကိးပသးလၢ ဂီၤဒီးကတီၢ်နၣ်ရံၣ်အံၤန့ၣ် တၢ်ဂ့ၢ်ခိၣ်တီဖိလၢအမ့ၢ်ဝဲဒၣ် ယ့ၣ်ၡူးသ့ၣ်ညါနၤလံဧါ, ယ့ၣ်ၡူးသ့ၣ်ညါနၤလံဧါ. ဒီးဘၣ်ဃးဒီးတၢ်သံကွၢ်ဖိတထံၣ်အံၤန့ၣ် ကမ့ၢ်ဝဲဒၣ် ဖဲမုၢ်နံၤခံကတၢၢ်အတၢ်သံကွၢ်န့ၣ်လီၤ. အဃိသတးဒီးပသုတမ့ၢ်ပှၤသ့ၣ်တဖၣ်လၢ ဆိကမိၣ်တၢ်သံကွၢ်ဖိတထံၣ်အံၤ ညီညီဖိလၢပတၢ်အိၣ်မူပူၤတဂ့ၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်န့ၣ် တုၤမ့ၢ်လၢပှၤကသံကွၢ်ပှၤ မ့ၢ်ယ့ၣ်ၡူးသ့ၣ်ညါနၤလံဧါန့ၣ် ပဝဲသ့ၣ်တဖၣ်ဒုး ပမ့ၢ်စံးဆၢက့ၤဒ်ပှၤမုၢ်ဆ့ၣ်မုၢ်ဂီၤဖိအသိးဒုးန့ၣ် ပတဲအီၤသ့လီၤ. ကစၢ်ယ့ၣ်ၡူးသ့ၣ်ညါပှၤလီၤ. ဘၣ်မနုၤအဃိသတးလဲၣ် တုၤမ့ၢ်ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, တုၤမ့ၢ်ပကဲထီၣ်လံကစၢ်ယွၤအဖိလံၤလံန့ၣ် ကစၢ်ယွၤသ့ၣ်ညါပှၤလီၤ. ဒီးပမ့ၢ်ကွၢ်က့ၤလၢဟီၣ်ခိၣ်အမဲာ်ဖံးခိၣ်တဘ့ၣ်အပူၤန့ၣ် ပှၤဟီၣ်ခိၣ်ဖိအနီၣ်ဂံၢ်န့ၣ် အိၣ်ဝဲဒၣ်လၢအကကွဲၢ် 700 ဘျဲၣ်, sorry, 7000 ဘျဲၣ်. အဃိသတးဒီး ဖဲန့ၣ်ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် ပသ့ၣ်ညါလၢ ကစၢ်ယွၤဒုးသ့ၣ်ညါအဖိအလံၤခဲလၢာ်လီၤ. ကစၢ်ယွၤသ့ၣ်ညါဝဲအစုတၢ်ဘၣ်တ့ခဲလၢာ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢလံာ်စီဆှံအတၢ်အုၣ်သးအပူၤန့ၣ် ပထံၣ်ဘၣ်လီၤ. ကစၢ်ယွၤန့ၣ်သ့ၣ်ညါဝဲဒၣ်အဖိအလံၤကိးဂၤဒဲး, သ့ၣ်ညါဝဲဒၣ်အစုတၢ်ဘၣ်တ့သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီပူၤစ့ၢ်ကီး အဝဲတဲဝဲဒၣ်ဒ်လဲၣ်, ယ့ၣ်ၡူးသ့ၣ်ညါနၤလံဧါ, အလီၢ်အိၣ်လၢအဃိသတးဒီးပဝဲသ့ၣ်တဖၣ်န့ၣ် တၢ်သံကွၢ်ဖိတထံၣ်န့ၣ် ပကသံကွၢ်လီၤက့ၤပသး တကးဒံးဘၣ် ပကသမံသမိးလီၤက့ၤပသးလၢအမ့ၢ်ဝဲဒၣ် ဖဲမုၢ်နံၤခံကတၢၢ်တၢ်သံကွၢ်ဖိတထံၣ်န့ၣ် မ့ၢ်တၢ်လၢအရ့ဒိၣ်လၢပဝဲပှၤစူၢ်က့ၤနာ်က့ၤတၢ် ဒီးပဝဲယွၤဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်တဲလၢပကျိာ်ဒုန့ၣ် ပသ့ၣ်ညါလၢကစၢ်ယ့ၣ်ၡူးဒုးသ့ၣ်ညါပှၤလံ, ဘၣ်ဆၣ်သနာ်က့ဒီး လံာ်စီဆှံအုၣ်စ့ၢ်ကီးအသးလၢ ကစၢ်တသ့ၣ်ညါပှၤကိးဂၤဒဲးစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢလံာ်တၢမိၤၡ့ဒုန့ၣ် ပသ့ၣ်ညါလီၤ ကစၢ်ယွၤတ့လီၤပှၤကညီ, အဃိသတးဒီးပဝဲသ့ၣ်တဖၣ်န့ၣ် ပနာ်လၢကစၢ်ယွၤန့ၣ်သ့ၣ်ညါဝဲဒၣ်အဖိလံၤ ဒီးပမ့ၢ်ကွၢ်ကဒီးဖဲလံာ်မးသဲအဆၢဒိၣ် 9 အဆၢဖိ 4 န့ၣ် ဖဲန့ၣ် ကစၢ်ယ့ၣ်ၡူးသ့ၣ်ညါဝဲဒၣ်ပှၤအတၢ်ဆိကမိၣ်လီၤ. စရီအဃိသတးဒီးပဝဲသ့ၣ်တဖၣ်န့ၣ် ပသ့ၣ်ညါဒီးပနာ်လၢ တုၤမ့ၢ်ပစူၢ်က့ၤနာ်က့ၤလံကစၢ်ယွၤ အဆၢကတီၢ်န့ၣ် ပသ့ၣ်ညါလၢကစၢ်ယ့ၣ်ၡူးဒုးသ့ၣ်ညါပှၤ, ဒီးတကးဒံးဘၣ် ကစၢ်ယ့ၣ်ၡူးန့ၣ် သ့ၣ်ညါစ့ၢ်ကီးပှၤအတၢ်ဆိကမိၣ်, တၢ်လၢပကူၣ်ထီၣ်ဖးလီၤ တၢ်လၢပဆိကမိၣ်ဆိကမးအီၤသ့ၣ်တဖၣ်ဒၣ်လဲာ်န့ၣ် သ့ၣ်ညါဝဲဒၣ်ဘၣ်နီၤ. အဃိသတးဒီး ပဝဲသ့ၣ်တဖၣ်ဒုန့ၣ် ပသ့ၣ်ညါလၢကစၢ်ယ့ၣ်ၡူးဒုးသ့ၣ်ညါပှၤ လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်ကဒီးဖဲလံာ်မးသဲအဆၢဒိၣ် 25 အဆၢဖိ 12 ဒုန့ၣ် တဲဝဲဒၣ် ယတသ့ၣ်ညါဘၣ်သုဘၣ်. အဃိသတးဒီး တနံၤညါအံၤ တၢ်မၤလိဒီးတၢ်လၢပကဒုးသ့ၣ်နီၣ်ထီၣ်လိာ်သကိးက့ၤပသးဒုန့ၣ် ယ့ၣ်ၡူးသ့ၣ်ညါနၤလံဧါ. အဃိသတးဒီးပကမၤလိသကိးတၢ်နီၤဖးဖိဒ်လာ်အံၤအသိးန့ၣ်လီၤ. တၢ်တၢတဘီလၢပကမၤလိန့ၣ် မ့ၢ်ဝဲဒၣ် သ့ၣ်ညါနီၤ. ဒီးဖဲပကဟံးန့ၢ်သကိးစ့ၢ်ကီးအခီပညီလၢရ့လိာ်နသးဘူးဘူးတံၢ်တံၢ်ဘၣ်နီၤ, ရ့လိာ်နသးဘူးဘူးတံၢ်တံၢ်နီၤ. ဒီးတုၤမ့ၢ်ပတဲလၢသ့ၣ်ညါဘၣ်နီၤ, ဒ်သိးပဝဲတဂၤဒီးတဂၤ ပကသ့ၣ်ညါလိာ်ပသး, ဒီးပတၢ်သ့ၣ်ညါလိာ်ပသးကအါထီၣ်အဂီၢ်စ့ၢ်ကီးန့ၣ် ပကဘၣ်ရ့လိာ်ပသးဘူးဘူးတံၢ်တံၢ်လီၤ. အဒိပမ့ၢ်ကွၢ်က့ၤ နီၢ်ဒီမါဝၤ ဒီးဟံၣ်ဖိဃီဖိ လၢပတံၤသကိးအဘၢၣ်ကဝီၤအပူၤန့ၣ် တၢ်ရ့လိာ်ဘၣ်ထွဲတၢ်သ့ၣ်ညါဘၣ်နီၤ. အဒိဒ်သိးပဝဲနီၢ်ဒီမါဝၤဒ်န့ၣ် တဂၤဒီးတဂၤ ပရ့လိာ်ဘၣ်ထွဲလိာ်ပသးဘူးဘူးတံၢ်တံၢ်အဃိသတးဒီး မါကသ့ၣ်ညါဝၤအတၢ်လိၣ်, ဝၤကသ့ၣ်ညါမါအတၢ်လိၣ်, ဒ်န့ၣ်အသိးလၢဟံၣ်ဖိဃီဖိဒၣ်လဲာ်န့ၣ် လၢဟံၣ်ဖိဃီဖိကဒဲကဒဲ ပမ့ၢ်ရ့လိာ်ဘၣ်ထွဲလိာ်ပသးဘူးဘူးတံၢ်တံၢ်ဒ်န့ၣ် ပကသ့ၣ်ညါလိာ်သကိးပသး ပတၢ်လိၣ်သ့ၣ်တဖၣ်, ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ပတၢ်ဂံၢ်တၢ်ဘါသ့ၣ်တဖၣ်န့ၣ် ပကသ့ၣ်ညါဝဲဒၣ်ဘၣ်နီၤ. ဒ်န့ၣ်အသိးလီၤ. ဒီးပှၤလၢ ပသးစဲအီၤတဂၤ ဒ်အမ့ၢ်ဝဲဒၣ်ကီၢ်ခိၣ်အဂီၢ်နီၤ. အဒိပမ့ၢ်တဲကီၢ်ခိၣ်တဂၤန့ၣ် အဝဲအတၢ်အိၣ်မူန့ၣ်နီၤ ဒ်သိးပသးစဲအဃိသတးဒီး ပကဃုထံၣ်သ့ၣ်ညါအီၤလီၤန့ၣ်နီၤ ပဝဲသ့ၣ်တဖၣ် ပဃုဖးဝဲဒၣ် အဝဲအတၢ်စံၣ်စိၤတဲစိၤသ့ ဒီးပဃုထံၣ်သ့ၣ်ညါဝဲဒၣ်အဂ့ၢ်န့ၣ်သ့လီၤ. ဘၣ်ဆၣ်သနာ်က့ဒီး ကီၢ်ခိၣ်တဂၤအံၤန့ၣ်နီၤ အဝဲ ဒ်သိးလၢပဝဲတဂၤတဂၤပနီၤ မဲာ်သကိးမဲာ် ပမ့ၢ်တကတိၤသကိးလိာ်ဘၣ်ပသး ပမ့ၢ်တအီၣ်သကိးဘၣ်တၢ် ပမ့ၢ်တရ့လိာ်ဘၣ်ထွဲလိာ်ပသးဘူးဘူးတံၢ်တံၢ်ဘၣ်ဒီး ပကီၢ်ခိၣ်တဂၤအံၤအတၢ်အိၣ်သး လၢလၢပှဲၤပှဲၤန့ၣ်တမ့ၢ်လၢပကသ့ၣ်ညါအီၤဘၣ်န့ၣ်လီၤ. အဃိသတးဒီး တၢ်ကတိၤလၢအမ့ၢ်ဝဲဒၣ်သ့ၣ်ညါဝဲအံၤန့ၣ် လိၣ်ဘၣ်ဝဲဒၣ်လၢ ပကကတိၤသကိးတၢ် ပကသူသကိးတၢ်ဆၢကတီၢ် ပကလဲၤသကိးတၢ်ဒီးအီၤ ဒီးပကရ့လိာ်ဘၣ်ထွဲဝဲဒၣ်ဘူးဘူးတံၢ်တံၢ်န့ၣ်လီၤ. အဃိသတးဒီး ကစၢ်ယ့ၣ်ၡူး ဒ်သိးကသ့ၣ်ညါနၤလီၤတံၢ်လီၤဆဲးအဂီၢ်န့ၣ် လိၣ်ဘၣ်ဝဲဒၣ် ပကသူသကိးတၢ်ဒီးအီၤတၢ်ဆၢကတီၢ်ဒ်သိးသိး ပကအီၣ်သကိးတၢ်ဒီးအီၤ ပကလဲၤသကိးတၢ်ဒီးအီၤ ဒီးပကနံၤသကိးတၢ်ဒီးအီၤ ပကဟီၣ်သကိးတၢ်ဒီးအီၤန့ၣ်လီၤ. အဝဲန့ၣ် ပကိးအီၤသ့လၢတၢ်သ့ၣ်ညါသ့ဝဲဒၣ်န့ၣ်လီၤ. လၢလံာ် 1 မိၤၡ့အဆၢဒိၣ် 4 ပူၤဒ်န့ၣ် ပကထံၣ်ဘၣ်လၢစီၤအၤဒၣ် သ့ၣ်ညါအမါဒ် သ့ၣ်ညါအမါနီၢ်အံၤအူဒ်အမ့ၢ်ဝဲဒၣ် နီၢ်ဒီမါဝၤခံဂၤ သ့ၣ်ညါလိာ်အသး ဒီးအိၣ်သကိးလဲၤသကိးဃုာ်တၢ်ဒီးအီၤအဃိသတးဒီး လၢခံန့ၣ် အဖိဟဲအိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီး တၢ်သံကွၢ်လၢအမ့ၢ်ဝဲဒၣ် ယ့ၣ်ၡူးသ့ၣ်ညါနၤလံအံၤန့ၣ် ဟဲအိၣ်ထီၣ်ဝဲဒၣ်လၢ ပဝဲဒီးကစၢ်ခရံာ်အဘၢၣ်စၢၤန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်မးသဲအဆၢဒိၣ် 22 အဆၢဖိ 14 ပူၤန့ၣ် ပကထံၣ်ဘၣ်လၢကစၢ်ခရံာ်ဖဲအဝဲအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ပိာ်အခံအါအါဂီၢ်ဂီၢ်လီၤ. ပိာ်အခံအါအါဂီၢ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်ပကထံၣ်ဘၣ်က့ၤဝဲဒၣ်လၢ ကစၢ်ခရံာ်န့ၣ် အဝဲဃုထၢထီၣ်က့ၤဝဲဒၣ် ပှၤစှၤဂၤလၢ ကပိာ်အခံလၢအမ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢကမၤသကိးတၢ်ဒီးအီၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတၢ်ဂ့ၢ်ဖိတခါအံၤန့ၣ် လီၤဂာ်ဒ်သိး ဘၣ်တၢ်ကိးပဝဲယွၤအပှၤဂီၢ်မုၢ်သ့ၣ်တဖၣ်ပေါ့နော်, ဘၣ်တၢ်ကိးပှၤဆူကစၢ်ခရံာ်အဘီအမုၢ်ပူၤန့ၣ်လီၤ. ဘၣ်ဆၣ်သနာ်က့ဒီး ပှၤစှၤဂၤဒုန့ၣ် ကဘၣ်တၢ်ဃုထၢထီၣ်က့ၤအီၤန့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢကစၢ်ခရံာ် အခံဒုန့ၣ် ပှၤပိာ်ဝဲဒၣ်အါအါဂီၢ်ဂီၢ်လီၤ. ပှၤဂီၢ်မုၢ်သ့ၣ်တဖၣ် ဘၣ်ဆၣ်သနာ်က့ဒီး ဖဲန့ၣ်ကစၢ်ခရံာ်အဝဲနီၢ်ကစၢ်ဒၣ်ဝဲ ဃုထၢထီၣ်က့ၤဝဲဒၣ် အခံလၢပှၤကမၤသကိးတၢ်ဒီး ပှၤကပိာ်အခံ အလၢအပှဲၤဒုန့ၣ်မ့ၢ်ဝဲဒၣ် အပျဲၢ်အဘီၣ် 12 ဂၤစ့ၢ်ကီးန့ၣ်လီၤ. အဃိသတးဒီး တၢ်ကတိၤသ့ၣ်ညါလၢ ပမၤလိအီၤအံၤန့ၣ် မ့ၢ်တၢ်ကတိၤတထံၣ်လၢအလီၤပလိာ်စ့ၢ်ကီး ဒီးတၢ်ဃုထၢန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဖဲလံာ်လီၣ်ဖျါအဆၢဒိၣ် 3 အဆၢဖိ 20 န့ၣ် ကွၢ်ကွၢ်, ယဆၢထၢၣ်လၢတြဲၤအခီၣ်ထံး ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီး အိးထီၣ်တြဲၤတဂၤဂၤ, ဒီးယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်ဒီးယၤလီၤ. အဃိသတးဒီးဖဲန့ၣ် ပကထံၣ်ဘၣ်လၢကစၢ်ယွၤကလုၢ်ကထါ စံးဘၣ်ပှၤလၢလၢပှဲၤလီၤ. ယကဆၢထၢၣ်လၢနပဲတြီ ဒီးဒိတကျိာ်နတြဲၤ, ဒီးနမ့ၢ်ဟဲအိးထီၣ်န့ၢ်ယတြဲၤ, ဒီးယကလဲၤနုာ်ဆူနဟံၣ်, ဒီးယကအီၣ်သကိးအီသကိးတၢ်ဒီးနၤန့ၣ်လီၤ. အဃိသတးဒီး ပတၢ်အိၣ်မူပူၤန့ၣ် ကစၢ်ခရံာ်အဝဲကဒိတကျိာ်စ့ၢ်ကီး ပသးအတြဲၤ, ဒီးကစၢ်ခရံာ်ကဟဲဒိတကျိာ်စ့ၢ်ကီး ပတၢ်အိၣ်မူအတြဲၤန့ၣ်လီၤ. အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်အိးထီၣ် ဒီးပကဘၣ်ကွဲမုာ်ဝဲဒၣ် ကစၢ်ခရံာ်လၢပတၢ်အိၣ်မူပူၤန့ၣ်လီၤ. ပမ့ၢ်တကွဲမုာ်ကစၢ်ခရံာ် ဒီးပမ့ၢ်တသူသကိးတၢ်ဆၢကတီၢ်ဒီးကစၢ်ခရံာ်, ပမ့ၢ်တလဲၤသကိးတၢ်ဒီးပကစၢ်ခရံာ်, ပမ့ၢ်တအီၣ်သကိးတၢ်ဒီးပကစၢ်ခရံာ်, ပမ့ၢ်တသးခုသကိးတၢ်ဒီးပကစၢ်ခရံာ်ဘၣ်ဒီး, အအံၤန့ၣ် တမ့ၢ်တၢ်သ့ၣ်ညါလၢ တမ့ၢ်တၢ်သ့ၣ်ညါလၢအရ့လိာ်ဘၣ်ထွဲအသးဘူးဘူးတံၢ်တံၢ်ဘၣ်. အဃိသတးဒီး ဒ်သိးပတၢ်သ့ၣ်ညါ ပတၢ်ရ့လိာ်ဘၣ်ထွဲဒီး ပကစၢ်ယ့ၣ်ၡူးခရံာ်န့ၣ် ကမ့ၢ်တၢ်လၢဘူးဘူးတံၢ်တံၢ်အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်အိးထီၣ်န့ၢ်ပသးအတြဲၤ, ပကဘၣ်အိးထီၣ်န့ၢ်ပတၢ်အိၣ်မူအတြဲၤ လၢပကတူၢ်လိာ်ဝဲဒၣ် ပကစၢ်ခရံာ်လၢပတၢ်အိၣ်မူပူၤန့ၣ်လီၤ. အဃိသတးဒီး ဒ်သိးကစၢ်ခရံာ်ကသ့ၣ်ညါပှၤ ဒီးပကသ့ၣ်ညါကစၢ်ခရံာ်အဂီၢ်ဒုန့ၣ် ပဝဲသ့ၣ်တဖၣ် ပကဘၣ်သူသကိးတၢ်ဆၢကတီၢ်, ပကဘၣ်ဟ့ၣ်သကိးတၢ်ဆၢကတီၢ် ခီဖျိတၢ်ဖးကစၢ်ယွၤကလုၢ်ကထါ ဒီးတၢ်ဒိကနၣ်ကစၢ်ယွၤကလုၢ်ကထါ, ဒီးပကဟ့ၣ်နီၤသကိး, ဒီးတကးဒံးဘၣ် ပကထုကဖၣ်သကိး, ဒီးပကတဲသကိးတၢ်ဂ့ၢ်တၢ်ကျိၤသ့ၣ်တဖၣ်, ပမ့ၢ်မၤအီၤဒ်အံၤအါအါန့ၣ်ဒီး ကစၢ်ခရံာ်ကသ့ၣ်ညါပှၤ ဒီးပကသ့ၣ်ညါအီၤနီၢ်နီၢ်န့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢပကမၤလိအီၤန့ၣ် ပှၤလၢယ့ၣ်ၡူးတသ့ၣ်ညါအီၤတဖၣ်, ပှၤလၢယ့ၣ်ၡူးတသ့ၣ်ညါအီၤတဖၣ် ဒီးပကထံၣ်ဘၣ်လၢပှၤလၢယ့ၣ်ၡူးတသ့ၣ်ညါအီၤသ့ၣ်တဖၣ်န့ၣ် ကမ့ၢ်ပှၤဒ်လဲၣ်. ပှၤလၢအတဟ့ၣ်တၢ်ဆၢကတီၢ်ဒီးယ့ၣ်ၡူး, ပှၤလၢအတတူၢ်လိာ်ယ့ၣ်ၡူးဒ်တၢ်အုၣ်က့ၤခီၣ်က့ၤကစၢ်, ပှၤလၢအတမ့ၢ်ယ့ၣ်ၡူးအသိး, ပှၤလၢအတမူထွဲမၤထွဲယွၤအကလုၢ်ကထါသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢကစၢ်ခရံာ်အပျဲၢ်အဘီၣ်အကျါလၢအမ့ၢ်ဝဲဒၣ်စီၤယူဒၤအံၣ်စကၤရံယိၤန့ၣ် အဝဲန့ၣ်ပသ့ၣ်ညါစ့ၢ်ကီးလီၤ. အဝဲမ့ၢ်ပှၤတဂၤလၢ ပ ပိာ်ကစၢ်ခရံာ်အခံ ဒီးမ့ၢ်စ့ၢ်ကီးကစၢ်ခရံာ်အပျဲၢ်အဘီၣ်တံၢ်နီၢ်တဂၤလီၤ. ဘၣ်ဆၣ်သနာ်က့ ခီဖျိလၢတၢ်သူၣ်လီသးကွံ လူၤဘၢအီၤအဃိဒီး မ့ၢ်ပှၤတဂၤလၢဆါလီၤအီၣ်ကွံာ်ကစၢ်ခရံာ်လၢဒုၣ်ဒါအစုပူၤန့ၣ်လီၤ. အဃိသတးဒီး ပမ့ၢ်လီၤဂာ်ဒ်သိးပှၤတကလုာ်အံၤဒုန့ၣ် တမ့ၢ်လၢကစၢ်ယ့ၣ်ၡူးခရံာ်တသ့ၣ်ညါစ့ၢ်ကီးပှၤဘၣ်န့ၣ်လီၤ. လၢတၢ်န့ၣ်အဃိဒီး ပဝဲလၢပှၤစူၢ်က့ၤနာ်က့ၤခရံာ် ပကိးလီၤပသးလၢခရံာ်အသိဖိအံၤန့ၣ် ပမ့ၢ်တဒိးသူလီၤပသးဒီးယွၤ ခီဖျိလၢတၢ်သူသကိးတၢ်ဆၢကတီၢ် ပမ့ၢ်တပာ်လုၢ်ပာ်ပှ့ၤကစၢ်ခရံာ် ပမ့ၢ်တမူထွဲမၤထွဲဒ်ကစၢ်ခရံာ်အတၢ်မၤလိာ်ဘၣ်န့ၣ်ဒီး တမ့ၢ်လၢကစၢ်ယ့ၣ်ၡူးခရံာ်ကသ့ၣ်ညါပှၤစ့ၢ်ကီးန့ၣ်ဘၣ်. အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးက့ၤန့ၣ်လီၤ. ဘၣ်မနုၤအဃိသတးလဲၣ် တၢ်သံကွၢ်ဖိတထံၣ်အံၤန့ၣ် ဖဲမုၢ်နံၤခံကတၢၢ် တၢ်စံၣ်ညီၣ်ဘူးထီၣ်အဆၢကတီၢ်န့ၣ် ပဝဲသ့ၣ်တဖၣ်န့ၣ် တမ့ၢ်လၢပကအဲၣ်ဒိးဆၢနၢ်ဟူလၢ ကစၢ်ယွၤကတဲပှၤလၢ ယတသ့ၣ်ညါနၤဘၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤဖဲလံာ်မးသဲအဆၢဒိၣ် 15 အဆၢဖိ 8 န့ၣ် ပှၤတစိၤအံၤ မၤလၤကပီၤယၤလၢအထးခိၣ် မ့မ့ၢ်အသးယံာ်ဒီးယၤန့ၣ်လီၤ. မ့ၢ်စ့ၢ်ကီးလီၤ ပဝဲသ့ၣ်တဖၣ်န့ၣ် ပှၤမ့ၢ်သံကွၢ်ပှၤလၢပအဲၣ်ကစၢ်ယ့ၣ်ၡူးခရံာ်ဧါဒ်န့ၣ် လၢပထးခိၣ်တၢ်စံးတၢ်ကတိၤဒ်န့ၣ် ပတဲဆၢအီၤညီ ပတဲဆၢအီၤန့ၣ်လီၤ. ပအဲၣ်ပကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်သနာ်က့ဒီး ပတၢ်အိၣ်မူ ပလုၢ်ပလၢ် ပသကဲးပဝးသ့ၣ်တဖၣ်အံၤန့ၣ် ပတပာ်ဖျါထီၣ်ဝဲဒၣ် ကစၢ်ခရံာ်အသကဲးပဝးဘၣ်, ပတပာ်ဖျါထီၣ်ဝဲဒၣ်ကစၢ်ယွၤအတၢ်အိၣ်မူဘၣ်. အဃိသတးဒီးအအံၤတမ့ၢ်လၢ တၢ်စံးဆၢလၢအလၢဝဲပှဲၤဝဲဘၣ်. အဃိသတးဒီးပဝဲသ့ၣ်တဖၣ်န့ၣ် ပကဘၣ်မၤလီၤတံၢ်က့ၤပတၢ်အိၣ်မူ, တုၤမ့ၢ်တၢ်သံကွၢ်တုၤဃီၤပှၤလၢ ယ့ၣ်ၡူးသ့ၣ်ညါနၤလံဧါန့ၣ် ဒ်သိးကစၢ်ယ့ၣ်ၡူးခရံာ်ကသ့ၣ်ညါပှၤလီၤတံၢ်လီၤဆဲးအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်မူတၢ်အိၣ်မူလၢကဘၣ်ပာ်ဖျါထီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်အသကဲးပဝး, ကစၢ်ယ့ၣ်ၡူးခရံာ်အတၢ်အိၣ်မူသ့ၣ်တဖၣ်န့ၣ်လီၤ. သုတမ့ၢ်ထဲလၢ နိၣ်ဖံးအတၢ်ကတိၤ ဒီးအတၢ်စံးဆၢလၢအမ့ၢ်ဝဲဒၣ်တၢ်အဲၣ်ကစၢ်ယ့ၣ်ၡူးခရံာ်န့ၣ်တဂ့ၤအဂီၢ်န့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သး ဒီးပလီၢ်သူၣ်ပလီၢ်သးက့ၤန့ၣ်လီၤ. ဒီးတၢ်ဂ့ၢ်သၢဘီတဘီဖိလၢအကတၢၢ်တဘီန့ၣ် ပှၤလၢယ့ၣ်ၡူးသ့ၣ်ညါအီၤတဖၣ်, ဒီးပှၤလၢယ့ၣ်ၡူးသ့ၣ်ညါအီၤတဖၣ်ဒုန့ၣ် ကမ့ၢ်ဝဲဒၣ်ပှၤလၢအမ့ၢ်ယ့ၣ်ၡူးအသိ, ပှၤလၢအဟ့ၣ်တၢ်ဆၢကတီၢ်ဒီးယ့ၣ်ၡူး, ပှၤလၢအမူထွဲမၤထွဲယွၤအကလုၢ်ကထါ, ဒီးပှၤလၢအတူၢ်လိာ်ယ့ၣ်ၡူးဒ်အမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ် 2 တံၤမသ့းအဆၢဒိၣ် 2 အဆၢဖိ 19 ပူၤန့ၣ်, ဘၣ်ဆၣ်ဒီးတၢ်အခီၣ်ထံးဘၣ်ဃးဒီးယွၤ, အိၣ်ဂၢၢ်အိၣ်ကျၢၤ, ဒီးအိၣ်ဝဲဒီးတၢ်စဲဃာ်ပနီၣ်အအံၤ, ကစၢ်သ့ၣ်ညါပှၤလၢအမ့ၢ်အတၢ်လီၤ. ဒီးကယဲၢ်ပှၤလၢအပှ့ၤဘၣ်ကစၢ်အမံၤတဂၤလၢ်န့ၣ်, မ်အဟးဆှဲးတၢ်တတီတလိၤဘၣ်တက့ၢ်. အဃိသတးဒီး ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 20, 21 အပူၤစ့ၢ်ကီး, ယအိၣ်လၢယပၢ်အပူၤ, သုအိၣ်လၢယပူၤ, ဒီးယအိၣ်လၢသုပူၤန့ၣ်လီၤ. အဃိသတးဒီးတုၤမ့ၢ်ပစံးလီၤပသးလၢပမ့ၢ်ကစၢ်ယွၤအသိ, ပမ့ၢ်ဝဲဒၣ်ခရံာ်အသိဖိလံန့ၣ် ပကဘၣ်သ့ၣ်ညါဝဲဒၣ် ပကစၢ်အကလုၢ်ဒီးပိာ်အခံစ့ၢ်ကီးန့ၣ်လီၤ. တၢ်လၢပှၤကွၢ်သိတဂၤန့ၣ် အဝဲကွၢ်ထွဲဝဲအသိဂ့ၤဂ့ၤဘၣ်ဘၣ်အသိးန့ၣ် အသိသ့ၣ်တဖၣ်န့ၣ် သ့ၣ်ညါဝဲအကစၢ်ကလုၢ် ဒီးပိာ်ဝဲဒၣ်အကစၢ်အခံ လိၤလိၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး တုၤမ့ၢ်ပစံးလီၤပသးလၢပမ့ၢ်ဝဲဒၣ် ကစၢ်ယွၤန့ၣ် ပပှၤကွၢ်သိ, မ့ၢ်ပှၤလၢအဆှၢပှၤအဃိသတးဒီး ပဝဲလၢအမ့ၢ်သိသ့ၣ်တဖၣ်အံၤန့ၣ် ပကဘၣ်ပိာ်ဝဲဒၣ်ပကစၢ်အကလုၢ်အခံ တီတီလိၤလိၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ်စံးဝဲဒၣ်လၢ ယအိၣ်လၢယပၢ်အပူၤ, သုအိၣ်လၢယပူၤ, ဒီးယအိၣ်လၢသုပူၤအံၤန့ၣ်, ပမ့ၢ်ကွၢ်က့ၤန့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ်အိၣ်ဝဲဒၣ်လၢပၢ်အပူၤအသိး, ပဝဲသ့ၣ်တဖၣ်စ့ၢ်ကီး တုၤမ့ၢ်ပအိၣ်လၢခရံာ်အပူၤဒီး ခရံာ်နီၢ်ကစၢ်ဒၣ်ဝဲမ့ၢ်အိၣ်လၢပပူၤန့ၣ် ပကမ့ၢ်တၢ်တမံၤဃီစ့ၢ်ကီးန့ၣ်လီၤ. ပှၤသၢဂၤအံၤန့ၣ် ကသ့ၣ်ညါလိာ်အသးစ့ၢ်ကီးဘူးဘူးတံၢ်တံၢ်န့ၣ်လီၤ. အဃိသတးဒီး ပမ့ၢ်တမ့ၢ်ပှၤသ့ၣ်တဖၣ်လၢအိၣ်လၢခရံာ်အပူၤဘၣ်ဒီး ကစၢ်ခရံာ်တသ့ၣ်ညါပှၤလီၤတံၢ်လီၤဆဲးဘၣ်. လၢတၢ်န့ၣ်အဃိဒီး ဒ်သိးကစၢ်ခရံာ်ကသ့ၣ်ညါပှၤအဂီၢ်န့ၣ် ပကဘၣ်အိၣ်လၢအပူၤခီဖျိတၢ်ရ့ဒီးအီၤလၢလၢပှဲၤပှဲၤလၢအမ့ၢ်ဝဲဒၣ် ဒ်ပစံးတ့ၢ်အသိး တၢ်ဖးအကလုၢ်ကထါ ဒီးတၢ်ထုကဖၣ်သကိးတၢ်ဒီးကစၢ်ယွၤ ဒီးပကတိၤသကိးတၢ်ဒီးအီၤ လၢပတၢ်အိၣ်မူပတၢ်လဲၤအပူၤ, ဒ်သိးကစၢ်ယ့ၣ်ၡူးခရံာ်ကသ့ၣ်ညါပှၤအဂီၢ်န့ၣ် ပကဘၣ်ရ့လိာ်ဘၣ်ထွဲဒီး ပကစၢ်ယ့ၣ်ၡူးသးဘိလၢလၢပှဲၤပှဲၤန့ၣ်လီၤ. အဃိသတးဒီး တဂီၤညါအံၤတၢ်သံကွၢ်ဖိလၢအကတိၤတၢ်ဒီးပှၤလၢအမ့ၢ်ဝဲဒၣ် ယ့ၣ်ၡူးသ့ၣ်ညါနၤလံဧါအံၤန့ၣ် ပကဆိကမိၣ်က့ၤအီၤလီၤတံၢ်လီၤဆဲး, သုတမ့ၢ်လၢတၢ်ဆိကမိၣ်ဖှီၣ်ဖှီၣ်ဖိတဂ့ၤ, အအံၤမ့ၢ်ဝဲဒၣ်တၢ်သံကွၢ်လၢမုၢ်နံၤခံကတၢၢ် ဖဲကစၢ်ယွၤဟဲက့ၤဝဲဒၣ်ခံဘျီတဘျီန့ၣ် ကမ့ၢ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ် တကးဒံးဘၣ်ပဝဲယွၤအဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ် ကိးဒံနီၢ်ဂၤဒဲးလၢ ပကဘၣ်တၢ်သမံသမိးက့ၤပှၤ, ကဘၣ်တၢ်နီၤဖးက့ၤပှၤ လၢအမ့ၢ်ဝဲဒၣ် ပတၢ်အိၣ်မူပူၤန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢပီၢ်ယၢ်လီၤက့ၤပသး ဒီးပကဟဲက့ၤဆူကစၢ်ယွၤအအိၣ် ခီဖျိတၢ်ရ့ဒီးအီၤဘူးဘူးတံၢ်တံၢ်န့ၣ်တက့ၢ်. အဃိသတးဒီး ယဆၢမုၢ်လၢ်လၢမုၢ်တနံၤန့ၣ် ဖဲကစၢ်ခရံာ်ဟဲက့ၤန့ၣ် ကစံးဝဲဒၣ်ပှၤလၢ ကူၣ်လၢအဂ့ၤ ဒီးအကလုၢ်တီဧၢ, လဲၤနုာ်ဆူတၢ်လၢတၢ်ပှဲၤအပူၤတက့ၢ်. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢတီဒီးပတလါမူပိာ်ခွါလၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လၢအအဲၣ်ပှၤ တုၤအဒိးသံတ့ၢ်အသးလၢပဂီၢ်တဂၤအံၤ တုၤတၢ်လၢတၢ်ပှဲၤ တုၤအဟဲက့ၤကိးက့ၤပှၤတစုန့ၣ်တက့ၢ်. အဃိသတးဒီး မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးကမူက့ၤလၢပပူၤ ဒီးမ်ပကမ့ၢ်ပှၤသ့ၣ်တဖၣ်လၢ မုၢ်တနံၤ ကစၢ်ယွၤကသ့ၣ်ညါပှၤ လၢတၢ်စံၣ်ညီၣ်ခံဘျီတဘျီ ဒီးကစၢ်ယွၤကတူၢ်လိာ်က့ၤပှၤ ဒ်ပမ့ၢ်ဖိသ့ၣ်တဖၣ်လၢ ပတၢ်အိၣ်မူပူၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပလီၢ်သူၣ်ပလီၢ်သး ဒီးသမံသမိးလီၤက့ၤပသး ဒီးပကမၤလီၤတံၢ်က့ၤ ပတၢ်အိၣ်မူ ပတၢ်ရ့လိာ်ပသးဒီးကစၢ်ယွၤ လၢပတၢ်လဲၤဆူညါအပူၤန့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢဂီၤဒီးကတီၢ်နၣ်ရံၣ်အံၤတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပှၤယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး